တၢ်လၢပျၢၤတဒူၣ်န့ၣ်ဒီး လၢစီၤတဒူၣ်, ပှၤတဲဒၣ်ထံဖိကျိတကျိန့ၣ် ပမ့ၢ်လဲၤဃုာ်တၢ်ကးပှၤ, တၢ်ကးပှၤဒီး နၢ်ဖိမ့ၢ်န့ၢ်န့ၣ် ပကးမိၢ်အဖး, ပှၤတဂၤန့ၣ်ဒီးလဲၤဝဲဒၣ်, သးပှၢ်န့ၣ်လဲၤဃုာ်တၢ်ဘုအီၤန့ၣ်တဘိ, တၢ်ကးအီၤလံ တၢ်မုၢ်ဃါဒုးန့ၣ်, အမိၢ်အဖးလီၤန့ၣ် အမိၢ်ဝဲ လဲၤဒီးဘုန့ၢ်ဖိတဘိ, အမိၢ်အဖးလီၤ အဖး, လဲၤလဲၤဘုဒီး, အမိၢ်အဖးလီၤ အမိၢ်, ထီၣ်ဘုဘုဘုထူထံးန့ၣ်တၢ် န့ၢ်အီၤညါဖိန့ၢ်အီၤဒံးလၢထံခွဲးခံတပၤ, ဒ်န့ၣ်ဒီးကးအီၤညါဖိ, မၤကဲထီၣ်မ့ၢ်လၢဆီတမံၤန့ၣ် အါလၢလၢဆီဖိတၢ်မုၢ်ဃါန့ၣ်ကဲထီၣ်ဝဲဒၣ်န့ၣ်, ခိးအီၤညါဖိဒီး တၢ်တကးတၢ်မုၢ်ကးတၢ်ကဲမး တၢ်မုၢ်ဃါန့ၣ်, မၤကဲမ့ၢ်ဝဲတၢ် တၢ်မၤနီၣ်ကးခံကး နမၤနၤခံကးလီၤ, ယမၤနဲတကးသ့တကးဟီ, ကးဝဲတၢ်, တၢ်မံၤလၢ ဘှးလီၤမ့ၢ်, ဘှးဖးနၤ, ဘှးဖးနၤမ့ၢ်ယၤန့ၣ်, ဘှးဖးနၤတပၤသ့တပၤ, ညါဖိန့ၣ် အီၤနဲတကးသ့တကး, ထီၣ်နီၣ်အုး ပှၤလီၤထီၣ်နီၣ်အုးန့ၣ်, အီၤနဲထီၣ်နီၣ်အုးတဘိသ့တဘိ, အီၤဝဲန့ၣ်, ကန့ၣ်အီၤ, သကိးမ့ၢ်ဒီးတၢ်မုၢ်ဃါန့ၣ်အီၤ, အီၤကိးကး, ကိးကးတၢ်, မုၢ်ယဲဒၣ် မ့ၢ်နသးကွံကျိာ်သးကွံက့ယၤ, အ့ သးကွံဝဲဟဲနုာ်ယဲဒၣ်, ဒီးပမိၢ်ယခီၣ်က့တအိၣ်ဖဲတဝံၤတမုာ်ဘျီဘၣ်တဂၤ, မ့ၢ်တဲလၢ နမၤက့ၤယၤန့ၣ် ကွၢ်နၤမၤ, နမ့ၢ်အဲၣ်န့ၣ်ယတန့ၣ်, ကွၢ်ကမ့ၢ်က့ၤမၤထးတုၤတၢ်ဒီးယခူၣ်လီၤနၤဒီးဘီဘိ, က့န့ၣ်အိၣ်ဖဲန့ၣ် ခူၣ်လီၤဘၢန့ၣ်အီၤ, မၤန့ၢ်အီၤယဒၣ်, န့ၣ်နဲတၢ်ဒီးဟဲလုၢ်တၢ်ဒီး ထီၣ်ဖးန့ၢ်အခီၣ်ဘၣ်တက့ၢ်တဘု, အိၣ်န့ၣ်ကိးကး ကိးကးတၢ်ကဲ, ကိးညီအံၤ, အံၤ, ကဲဘၣ်စီၤခါကိးကဲကန့ၣ်ကွၢ်ထဲအခံကဲ, ကဲကဲတုၤသ့ၣ်ဖးဒိၣ်ထူန့ၣ်အတၢ်အုး, တၢ်ကိးထူၣ်န့ၣ်ယၤ, နကွၢ်ဆူၣ်ဒၣ်အုး, အတၢ်န့ၣ် ခူၣ်လီၤဘီဘိတၢ်အိၣ်ဖဲန့ၣ်, ခူၣ်လီၤန့ၣ် ခီန့ၣ် တၢ်ကတံၤန့ၣ်ဖျၢၣ်, ယန့ၣ်ကဲဆီၣ်ဝဲဒၣ်, ကဲဆီၣ်ဒီး ပှ့ၤအီၤတၢ်အီၣ် ပှ့ၤအီၤတၢ်အီၣ် ကဲကတံၤန့ၣ် ပှ့ၤန့ၣ်ထီခီၣ်ဒံးဘၣ်တက့ၢ်တဒု, လဲၤလုၢ်အီၤဝဲဒၣ် လုၢ်အီၤက့ၤဝဲတၢ်တၢ်ဝဲဒၣ်တၢ်, လီၤမးလၢတၢ်ထံတကျိန့ၣ် ပလဲၤဃုာ်လဲၤဃၣ်အီၤ ပလဲၤ, တၢ်မ့ၢ်တကါလၢပှၤကုပလဲၤကါဒီး တၢ်မုၢ်ဃါန့ၣ်လဲၤကုၢ်ထီၣ်ဘၣ်က့ၤဒီး အီၣ်ဘၣ်ထီတဒု လဲၤကုၢ်ထီၣ်က့ၤဒၣ်တဲဒ်အံၤ, ဒီးထူညါပံၤတဖျၢၣ်န့ၣ်